မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်လါယူၤထီၣ် 26 သီ 2021, ဒီးပကမၤလိသကိးလံာ်ခံမိၤၡ့အဆၢဒိၣ် 38 အဆၢဖိ 1 ပၢၢ်လၢ 31 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နမ့ၢ်ပယွၤပကစၢ်ဒီးပစီၤပၤလီၤ. ပဘူၣ်ထီၣ်ဘါထီၣ်နၤ, ပမၤလၤမၤကပီၤနၤ, ပစံးထီၣ်ပတြၢၤနၤလၢပတၢ်အိၣ်မူပူၤ တဘိယူၢ်ဃီအမဲာ်ညါ ပသးအိၣ်မၤလိကစၢ်ယွၤအကလုၢ်ကထါ တနံၤဘၣ်တနံၤ တနံၤဘၣ်တနံၤဒီး နဟ့ၣ်ခွဲးယာ်ပှၤတၢ်ဘျုးလီၤ. ဒီးကတီၢ်နၣ်ရံၣ်ခဲအံၤ ဆိၣ်ဂ့ၤက့ၤပတၢ်မၤလိကစၢ်ယွၤအကလုၢ်ကထါ, ဒီးပကဒိၣ်ထီၣ်အါထီၣ်ဂုၤထီၣ်ပသီထီၣ်, ဒီးလါထီၣ်ကပီၤထီၣ်လၢကစၢ်ယွၤအဂီၢ်ကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ခံမိၤၡ့အဆၢဒိၣ် 38 အဆၢဖိ 1 ပၢၢ်လၢ 31, အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် လုၢ်လီၤမ့ၣ်အူသရၣ်ဂၢၢ်, တၢ်ဟ့ၣ်ခဲလၢာ်န့ၣ်လၢပှဲၤ. အခီပညီန့ၣ်န့ၣ် လၢဒဲစီဆှံညါပူၤန့ၣ်န့ၣ် အဝဲန့ၣ်န့ၣ် တၢ်လုၢ်တၢ်နၢမူ ဒီးလၢဒဲစီဆှံအချၢန့ၣ်န့ၣ် အဝဲတၢ်လုၢ်မ့ၣ်အူ, တၢ်လုၢ်မ့ၣ်အူစံးန့ၣ်န့ၣ် ကယဲၢ်မ့ၢ်ပှၤဟဲစိာ် တၢ်ဖိတၢ်လံၤ ဆၣ်ဖိကီၢ်ဖိမ့ၢ် တၢ်ပီးတၢ်လီသ့ၣ်တဖၣ်မ့ၢ် လၢနကလုၢ်ထီၣ် ပာ်စီဆှံအီၤလၢကစၢ်ယွၤအဂီၢ် အဝဲဘၣ်မၤတၢ်လုၢ်လီၢ်, ဒီးဘၣ်မၤဝဲဒၣ်သရၣ် basin, ဒီးဘၣ်မၤဝဲဒၣ်ဂၢၢ်, အခီပညီန့ၣ်န့ၣ် အချၢန့ၣ်ကဘၣ်အိၣ်ဒီးအဂၢၢ်လၢကဘၣ်ဒုးက့ၤဝဲဒၣ်လီၤ. တၢ်ဟ့ၣ်ခဲလၢာ်န့ၣ်လၢပှဲၤဝဲဒၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 1 လီၤ. အဆၢဒိၣ် 38 အဆၢဖိ 1 န့ၣ်စံးဝဲဒၣ်, ဒီးမၤဝဲလၢတၢ်လုၢ်လီၢ်မ့ၣ်အူလၢသ့ၣ်ဖိၡံတၤအထီယဲၢ်ပျၢ်ဒီးအဒိၣ်ဃီ ယဲၢ်ပျၢ်လီၤ. တၢ်လုၢ်လီၢ်န့ၣ် မ့ၢ်တၢ်လွံၢ်နၢၣ်ဒ်သိးသိး ဒီးအကစီၤထီၣ်သၢပျၢ်လီၤ. ခီပညီတခါတခါဒုဒီးအိၣ်ဒီးအ measurement သ့ၣ်တဖၣ်လၢကဘၣ်မၤဒ်လဲၣ်ဒ်လဲၣ်လီၤ. ဒီးပတဖးခဲခဲလၢာ်လၢၤဘၣ်, ပဖးတၢ်ထဲတၢ်လုၢ်လီၢ် ဒ်တၢ်ကလုၢ်ထူအသိးန့ၣ်လီၤ. တၢ်ကတိၤစီဆှံန့ၣ် ဒဲစီဆှံန့ၣ် အိၣ်ဒီးအဂၢၢ် အိၣ်ဒီးအချၢ, ဒီးဒဲစီဆှံန့ၣ် အိၣ်ဒီးတၢ်အလီၢ်စီဆှံ ဒီးတၢ်အလီၢ်စီဆှံကတၢၢ်လီၤ. အဂၢၢ်ဒီးအချၢန့ၣ်န့ၣ် အိၣ်ဝဲဒၣ်ဒီးတၢ်အလီၢ်လၢပှၤဂီၢ်မုၢ်ကဟဲလုၢ်တၢ်ပာ်တၢ်အဂီၢ်လီၤ. ဒီးပှၤအံၣ်စရ့လးဖိလၢအထွးထီၣ်လၢတၢ်စိာ်မၢကဲကုၢ်အလီၢ်န့ၣ် 6550 ဂၤ, လၢပှၤအသးအိၣ် 20 နံၣ်အဘျဲၣ်လီၤ. အဃိသတးန့ၣ်ဒီး ပှၤ 6550 ဂၤန့ၣ်န့ၣ် တနံၣ်တဘျီအစှၤကတၢၢ်န့ၣ်လီၤ. ဒ်သိးဒီးစီၤယိၤၡူယဲန့ၣ်န့ၣ် အိၣ်ဝဲဒၣ်လၢဒဲစီဆှံပူၤမုာ်လီၤ, တဟးဖးဘၣ် လၢအပူၤကွံာ်ပမၤလိန့ၣ်, ဒီးပှၤဒ်န့ၣ်အသိးကမံအိၣ်ဒ်ဒီး အဝဲန့ၣ် ဒဲစီဆှံယဲညါပူၤန့ၣ် ကပှဲၤကတံာ်လီၤ. ပှၤ 6550 ဂၤ လၢအနံၣ် 20 ဘျဲၣ်ယဲန့ၣ်န့ၣ် မ့ၢ်ဟဲလုၢ်တၢ်လုၢ်တနံၤတဘျီ တနံၤတဘျီအဃိသတးန့ၣ်ဒီး အခီပညီန့ၣ်န့ၣ် အခီပညီန့ၣ် တသီတသီန့ၣ်န့ၣ် ပှၤဂီၢ်မုၢ်ကအိၣ်ဝဲဒၣ်လၢ အဝဲန့ၣ်န့ၣ် တနံၤအံၤန့ၣ်အိၣ် 365 သီဘၣ်, တနံၤအံၤန့ၣ်အိၣ် 365 သီ, ဒီးပှၤ 6,300,000 န့ၣ် နမ့ၢ်နီၤဖးဒီး ပှၤအသီဝဲန့ၣ်န့ၣ် တနံၤတနံၤန့ၣ် ပှၤဟဲလုၢ်တၢ်န့ၣ် ကအိၣ်လၢ 1400, 1500, ဒီးပှၤလၢအကၢၣ်အကျူမ့ၢ်အိၣ်ဒီးပာ်အဝဲန့ၣ်န့ၣ် ပှၤကဟဲဒၣ်ထဲ စုစဲးပူတပူလီၤကဘၣ်. ပှၤမ့ၢ်ဟဲဒၣ်ထဲစုစဲးပူတပူ တနံၤတနံၤန့ၣ် ပှၤဟဲလုၢ်တၢ်ကအိၣ်လၢ 140, 140, 150, ဒ်န့ၣ်စ့ၢ်န့ၣ် အခီပညီန့ၣ် အဝဲဒၣ်တနံၤတနံၤန့ၣ်န့ၣ် ပှၤဂီၢ်မုၢ်စ့ၢ်န့ၣ် ပံာ်ပူၣ်သးလီၤ. လၢကဟဲလုၢ်တၢ်ပာ်တၢ် ဒီးကဟဲကိးထီၣ်ယွၤ လၢတၢ်ကဟဲစံးထီၣ်ပတြၢၤယွၤ မၤလၤမၤကပီၤကစၢ်ယွၤ, အဝဲန့ၣ်တနံၤတနံၤန့ၣ် ပှၤလုၢ်တၢ်အဒိၣ်စ့ၢ်န့ၣ် အတၢ်မၤအါ လၢဘၣ်လုၢ်ထီၣ်ပာ်ထီၣ်တၢ်အံၤန့ၣ်လီၤ. အဃိသတးန့ၣ် အဝဲသ့ၣ်တဖၣ်န့ၣ် ဘၣ်မၤဝဲဒၣ် တၢ်လုၢ်လီၢ်မ့ၣ်အူ သရၣ်ဂၢၢ် တၢ်ဟ့ၣ်ခဲလၢာ်န့ၣ်လၢပှဲၤဝဲလီၤ. တၢ်မၤလိတၢတမံၤအံၤန့ၣ် မ့ၢ်ဝဲဒၣ်လုၢ်လီၢ်မ့ၣ်အူဖှံစတၢ်, ဒဲးဘးပျၢ်ဂီၤလုၢ်ထီၣ်မး, အခီပညီန့ၣ်န့ၣ် အဝဲသ့ၣ်ဘၣ်မၤဒၣ်တၢ်လုၢ်လီၢ် လၢသ့ၣ်ဖှ့ၡတၢ်လီၤ. အထီန့ၣ်ယဲၢ်ပျၢ်, အဒီၣ်ကီန့ၣ်ယဲၢ်ပျၢ်, အကစီထီၣ်န့ၣ်ယဲၢ်ပျၢ်, ဒီးအဝဲဘၣ်မၤလၢသ့ၣ်ဖှ့ၡတၢ် ဒီးဘၣ်ကိၢ်ဝဲဒၣ်လၢတိၢ်ဘီနီၤ, ဘၣ်ကိၢ်ဝဲဒၣ်လၢတိၢ်ဘီ, တၢ်ပီးတၢ်လီအဂုၤအဂၤန့ၣ်န့ၣ် တပၢၢ်ယဲကဘၣ်အိၣ်နီၤ, တပုၢ်လၢနကခွဲးက့ၤဝဲဒၣ် တပုၢ်လၢနကခွဲးက့ၤ အကဖးဆါသ့ၣ်တဖၣ်, ဒီးနီၢ်ကွးကအိၣ်နီၤ, တပၢၢ်မ့ၣ်အူကအိၣ်နီၤ, ဖးဆါဖးကပူၤကဘၣ် ကဘၣ်ထံးဝဲဒၣ်ဒီး နလုၢ်ထီၣ်လၢဖးဆါကလီ, ဒ်န့ၣ်စ့ၢ် နီၢ်ကွးနီၢ်ယိာ်ဘိသ့ၣ်တဖၣ်န့ၣ်ကအိၣ်, ဝံၤဒီးအဝဲန့ၣ် ခွးလၢအဖှံတၢ်သွံၣ်န့ၣ်ကဘၣ်အိၣ်, အခီပညီန့ၣ် သိဖိအသွံၣ်ယဲန့ၣ်ကဘၣ်ဖှံဝဲ ဖဲလဲၣ်မဲာ်တဲးလဲးတုၤန့ၣ် ကဘၣ်ဖှံဝဲဆူလဲၣ်ဆူလဲၣ်, ဒီးခွးလၢနကဖှံတၢ်အသွံၣ်န့ၣ်ကဘၣ်အိၣ်, အဃိသတးန့ၣ် အဝဲသ့ၣ်တဖၣ်န့ၣ် ဘၣ်ဘှီဝဲဒၣ်တၢ်သ့ၣ်တဖၣ်အံၤန့ၣ်လီၤ. အဆၢဒိၣ် 18 အဆၢဖိ 1 ပလၢ 7 န့ၣ်နီၤ, ဒီးမၤဝဲအခဲတၢတဖၣ်ဝံၤလံ, ဒီးအနၢၤတဖၣ်လွံၢ်နၢၤ, ဒီးဆၢဖိ 3 န့ၣ်န့ၣ်, ဒီးတ့တၢ်လုၢ်လီၢ်တၢ်ဖိတၢ်လံၤခဲလၢာ် အတပၢၤတဖၣ် အတပုၢ်တဖၣ် ဒီးအတလၢဖှံတၢ်တဖၣ်, တလၢန့ၣ်ခွးလီၤ. အခီပညီန့ၣ် ဖှံတၢ်တဖၣ် ဖှံတၢ်အသွံၣ်န့ၣ်နီၤ, ဒီးအနီၢ်ကွးတဖၣ် တပၢၤမ့ၣ်အူတဖၣ် ဒီးတ့အတၢ်ဖိတၢ်လံၤလၢတိၢ်ခဲလၢာ်လီၤ. ဒီးထ့ဖးကပူၤလၢတိၢ်ဒ်ပထ့ပှၢ်အိၣ်စၢ်အိၣ်သး, တၢ်လၢပှၤအံၣ်စရ့လးဖိညါန့ၣ် တမ့ၢ်လၢ အခီပညီဒ့ၣ်အိၣ်ညၣ်အိၣ်ဒုဒီးကဖီၣ်ဘူးဝဲ ဘၣ်ဆၣ်မ့ၢ်န့ၣ် ပှၢ်အိၣ်စၢ်အိၣ်လၢအဂၤဖးယဲဒု ကမၤဘူးဝဲတဘၣ်နီၤ, ဘၣ်ထ့ဝဲဒၣ်ပှၢ်အိၣ်စၢ်အိၣ်, ဒီးမၤနီၣ်ယိာ်ဘိသ့ၣ်တဖၣ်လီၤ. ဒီးထ့အကီၢ်တိၢ်လွံၢ်ကီၢ် အဝဲန့ၣ်ကဘၣ်မၤဝဲအကီၢ်, အဝဲကညီဝဲဒၣ်အဂီၢ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလၢပတၢ်အိၣ်မူအပူၤန့ၣ်န့ၣ် ပကဘၣ်ထ့အီၤ ပကဘၣ်ဘှီအီၤ ဒီးပကဘၣ်ဖှံတၢ်ကဘၣ်အိၣ်, လၢပကလုၢ်ထီၣ်ပာ်ထီၣ်တၢ်သ့ၣ်တဖၣ်အိၣ်, အဃိသတးန့ၣ် ပဘၣ်မၤတၢ်လုၢ်လီၢ်အံၤန့ၣ်လီၤ. ဒီးတၢ်မၤလိခံမံၤတမံၤအံၤန့ၣ် မ့ၢ်ဝဲဒၣ် ပိာ်မုၣ်အိၣ်ဖှိၣ်ကျဲးစၢးပာ် သရၣ်တိၢ်ဘီထံကလၤ, အခီပညီန့ၣ်န့ၣ် အဝဲန့ၣ်န့ၣ် ပိာ်မုၣ်ဆၢ ဘၣ်လဲၤနုာ်လီၤတၢ်အကျဲးစၢး အဝဲန့ၣ်န့ၣ် အဝဲသ့ၣ်ဘၣ်မၤဝဲဒၣ် သရၣ်လၢပှၤကသ့စီအသး, ဒီးအဝဲန့ၣ်ကဘၣ်အိၣ်ဒီး မဲာ်ထံကလၤ လၢအဝဲသ့ၣ်ကထံၣ်တၢ်အဂီၢ်လီၤ. ဖဲအံၤန့ၣ် အဝဲပာ်ဖျါထီၣ်အဆၢဖိ 10 ဆၢလီၤ. ဒီးသ့သရၣ်တဖျၢၣ်လၢတိၢ်, ဒီးအခီၣ်လၢတိၢ်, ဒီးပိာ်မုၣ်လၢအိၣ်ဖှိၣ် လၢပိာ်မုၣ်လၢအိၣ်ဖှိၣ်, လၢအိၣ်ဖှိၣ်လၢတၢ်အိၣ်ဖှိၣ်ဒဲကျဲးစၢးတဖၣ် အမဲာ်ထံကလၤတိၢ်န့ၣ်လီၤ. အမဲာ်ထံကလၤန့ၣ် မဲာ်ထံကလၤဒ်ဒီး mirror န့ၣ် mirror ဆၢန့ၣ်ဒီး လၢခံမးပၢၢ်လီၤ. ဘၣ်ဆၣ်က့လၢညါကီဒုဒီး တိၢ်ဘီန့ၣ် ပှၤမံ အခီပညီန့ၣ် ဖု ပှၤဘျ့ဘၣ်ဆှီတဘျီဃီန့ၣ် အဝဲန့ၣ်နထံၣ်လီၤက့ၤ နဂီၢ်သ့ဝဲဒၣ်လီၤ. အဝဲန့ၣ်န့ၣ် ပိာ်မုၣ်အဒဲ ပိာ်မုၣ်အိၣ်ဖှိၣ် လၢပိာ်မုၣ်လၢအအိၣ်ဖှိၣ် အဝဲန့ၣ် ပသ့ၣ်နီၣ်ထီၣ်က့ၤဒ်သိးလၢလံာ် 1 ၡမူၤအ့လး ဆၢဒိၣ် 1 ညါအပူၤန့ၣ် နီၢ်ဃၤနၤ အဝဲဒၣ်မ့ၢ်ပိာ်မုၣ်တဂၤလီၤ. တနံၤတဘျီတနံၤတဘျီန့ၣ် လဲၤထီၣ်ဒီးလုၢ်တၢ်ပာ်တၢ် ဒီးအဝဲဘါထုကဖၣ်တၢ် တုၤဒၣ်လဲာ် ဝံအီၤန့ၣ် အတၢ်တဲအီၤလၢ နအီမူနသး တမ့ၢ်အီမူသးဘၣ်, မ့ၢ်ဒၣ် သးဝံအ့လံန့ၣ်နီၤ သးထိၣ်လီၤပှီၢ်သးသးလၢကစၢ်ယွၤအမဲာ်ညါလီၤ. အဃိသတးန့ၣ်ဒီး ပိာ်မုၣ်သ့ၣ်တဖၣ် အိၣ်ဒီးတၢ်ခွဲးတၢ်ယာ်လၢကနုာ်လီၤဆူကမျၢၢ်အဂၢၢ်ညါပူၤ, ဒီးကအိၣ်ဒီးတၢ်ဘူၣ်ထီၣ်ဘါထီၣ်တၢ်လုၢ်တၢ်ပာ် တၢ်လၢကစၢ်ယွၤအဂီၢ်အံၤန့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ်န့ၣ် ဂၢၢ်အလီၢ်ထူၣ် ကျီၢ်နီၢ်ကွး ယၢ်လီၤစဲၤဘျးထီၣ်အသး, အခီပညီ ဂၢၢ်အလီၢ်ဝဲန့ၣ်န့ၣ်, ဂၢၢ်အလီၢ်ဝဲန့ၣ်န့ၣ် အထီန့ၣ်အပျၢ် 100, အဝဲန့ၣ် အဝဲသ့ၣ်ကိးဝဲဒၣ်လၢ cubit, တၢ်လၢ cubit တခီဒီးအပျၢ်န့ၣ် ဒ်သိးသိးလီၤ. နမ့ၢ်ဒိးလၢအပ့ၢ်အီၤန့ၣ်န့ၣ် လီၤဆီလိာ်သး, အဃိသတးန့ၣ် လၢလံာ်စီဆှံညါန့ၣ် အဝဲမ့ၢ်ကကွဲးဒၣ်လၢ cubit န့ၣ်ဒီး cubit တခီဒီးအပျၢ်န့ၣ် ဒ်သိးသိးလီၤ. အဃိသတးန့ၣ်န့ၣ်ဒီး အဝဲအံၤန့ၣ်န့ၣ် အထီ အ length န့ၣ် အထီန့ၣ်န့ၣ် အပျၢ် 100 လီၤ. အဒီၣ်ဃီန့ၣ်န့ၣ် အပျၢ် 50 လီၤ. အဝဲအံၤန့ၣ်န့ၣ် လၢနကလဲၤနုာ်လီၤကျဲးစၢး လၢမုၢ်ထီၣ်တခီန့ၣ် အဝဲအံၤန့ၣ်န့ၣ် အပျၢ် 10 ဒ်န့ၣ်စး နဘၣ်မၤတဂ့ၤဂ့ၤ ဒီးအဝဲအံၤန့ၣ်န့ၣ် အဝဲသ့ၣ်တဲဒၣ်လၢ ဒဲစီဆှံ ဒဲစီဆှံအလီၢ်စီဆှံကတၢၢ်န့ၣ်န့ၣ် 15 feet square လီၤ. ဒီးတၢ်အလီၢ်စီဆှံအံၤန့ၣ် အဝဲန့ၣ်န့ၣ် အထီန့ၣ်န့ၣ် အချံ 20 ဒီးအဒိၣ်ဃီန့ၣ် အချံ 10 လီၤ. အဃိသတးန့ၣ် အဝဲသ့ၣ်တဖၣ်န့ၣ် ဘၣ်မၤဝဲအ measurement ဒ်သိးဒီးကစၢ်ယွၤတဲပာ်အဝဲဒၣ်သ့ၣ်တဖၣ်အံၤန့ၣ်လီၤ. တၢ်နီၤဖးသၢမံၤဒီး တ့သရၣ်တဖျၢၣ်လၢတိၢ် ဒီးအခီၣ်လၢတိၢ်လၢပိာ်မုၣ် အဝဲအဆၢဖိ 8 န့ၣ်လီၤ. အဝဲပိာ်မုၣ်အိၣ်တၢ်အလီၢ် အဆၢဖိ 9 အံၤန့ၣ်န့ၣ် တၢ်မၤလိသၢမံၤ ဒီးမၤတၢ်အိၣ်အလီၢ်အဂၢၢ် လၢအကပၤလၢကလံၤထံးတခီန့ၣ် လၢယၣ်လီၤစဲၣ် လၢဂၢၢ်အဂီၢ် မၤလၢဖီဝါကဆှး အလုၢ်လ့ၢ်ဃ့ၢ်အသးအထီအပျၢ် 100 ဒီးအထူၣ်အကျိာ်န့ၣ် 20 ဒီး အခီပညီန့ၣ် အပျၢ် 100 အထူၣ်အကျိာ် 20 ဒီး အဝဲန့ၣ် တချံန့ၣ်န့ၣ် နဘၣ်ပာ်လီၤ တကျိာ်လီၤ. အခီပညီန့ၣ်န့ၣ် နဘၣ်ပာ်လီၤအဝဲန့ၣ်န့ၣ် အကျိာ် 20 အကျိာ် 20 အဃိသတးန့ၣ်န့ၣ် တချံန့ၣ် နဘၣ်ပာ်လီၤတကျိာ်, ပာ်လီၤအထူၣ်တထူၣ်, အထူၣ်နီၢ်ကွၢ်တၢ်, အထူၣ်ဝဲန့ၣ်ကဘၣ်အိၣ်ဒီးနီၢ်ကွၢ်တၢ်, အထူၣ်ဝဲန့ၣ်ကဘၣ်မ့ၢ်ဝဲဒၣ်လၢသ့ၣ်ဖှ့ၡံတၢ် ဒ်န့ၣ်စ့ၢ်န့ၣ်လီၤ. နကဘၣ်မၤအီၤအိၣ်ဝဲဒ်န့ၣ်လီၤ. အဝဲ ဒီးလၢတၢ်မၤလိအဝဲန့ၣ်န့ၣ် အခီပညီန့ၣ် အဒူၣ်န့ၣ်လီၤ, အဒူၣ်အ walling ဒီးထူအခီၣ်တဖၣ်န့ၣ် အဆၢဖိ 10 န့ၣ် ထူအခီၣ်တဖၣ်န့ၣ်မ့ၢ်တိၢ်, ဒီးထူအနီၢ်ကွၢ်တဖၣ် နီၢ်စဲဘူးလိာ်အသးတဖၣ်မ့ၢ်စ့, ဒီးအခိၣ်ပိာ်အသးလၢစ့, ဒီးဂၢၢ်အထူၣ်ခဲလၢာ်န့ၣ် အိၣ်ဒီးနီၢ်စဲဘူးလိာ်အသးလၢစ့လီၤ. ကဘၣ်ဒုးစဲဘူးလိာ်အသးတခါဒီးတခါ ကဘၣ်ဆံးလိာ်အသးန့ၣ်လီၤ. အခီပညီန့ၣ် ကဘၣ်ကွၢ်ဒံးဂၤတၢ် ဒီးတၢ်လုၢ်တကုာ်ဒီးတၢ်ဂီၤဒီး အဆၢဖိ 18 ဖီဝါကဆှး လုၢ်ဃ့ၢ်အသးဒီးအထီမ့ၢ်အပျၢ် 20 ဒီးအဒိၣ်ဃီမ့ၢ်ယဲၢ်ပျၢ် အဝဲန့ၣ်ကဘၣ်မၤဝဲဒၣ် အခီပညီန့ၣ်န့ၣ် အဝဲန့ၣ်အ walling န့ၣ်န့ၣ် ဒ်သိးဒီး ကအိၣ်ဒီးအလီၢ်အကျဲ အဂၢၢ်အကျၢၤ လၢတၢ်အုၣ်တၢ်ဂၤ သုတဟဲမၤတံာ်တာ်တဂ့ၤလီၤ. ဒီးတၢ်မၤလိလွံၢ်မံၤတမံၤအံၤန့ၣ်မ့ၢ်ဝဲဒၣ် တဂၤဒီးဒူၣ် ယွၤသးဖှူ တၢ်မၤခဲလၢာ် ဝံၤဃူဃူ, အခီပညီန့ၣ် ပှၤလၢအမၤတၢ်ယဲန့ၣ်န့ၣ် ဘၣ်တၢ်ပာ်ဖျါထီၣ်တဂၤဒီးတဂၤ, ပှၤတဒူၣ်ဒီးတဒူၣ်လီၤ. အခီပညီန့ၣ် စီၤအၤဟရိၣ် အဝဲန့ၣ်မ့ၢ်ပှၤလ့ၤဝံဖိအဒူၣ်လီၤ. ဒီးအဝဲဒ်ဒီး ဒီးအံၤ မ့ၢ်စရီဘၣ်ဃးဒီးတၢ်အိၣ်အလီၢ်တၢ်အုၣ်အသးတၢ်အလီၢ်, ဒ်အဘၣ်တၢ်ဂံၢ်အီၤလၢပှၤလုၢ်တၢ်အဒိၣ်စီၤအၤဟရိၣ်ဖိခွါစီၤအံသမၣ်အစုပူၤ, ဒ်အစုပူၤအသိးန့ၣ်, ဒ်စီၤမိၤၡ့မၤလိာ် ပှၤလ့ၤဝံဖိအတၢ်မၤအဂီၢ်အသိးန့ၣ်လီၤ. အဝဲန့ၣ် ပှၤလ့ၤဝံဖိအဒူၣ်အံၤန့ၣ်န့ၣ် အဝဲသ့ၣ်တဖၣ်န့ၣ် ပှၤလၢအဂံၢ်ထီၣ်ဒွးထီၣ်တၢ်ဝဲန့ၣ်န့ၣ် မ့ၢ်ဝဲဒၣ်စီၤအံသမၣ်, အဝဲအံၤန့ၣ်မ့ၢ်ဝဲဒၣ်စီၤအၤဟရိၣ်အဖိခွါ, ယူဒၤအဒူၣ်အံၤန့ၣ်န့ၣ် စီၤဃူၣ်အဖိခွါ စီၤအံရံအဖိခွါ စီၤဘစၤအ့လးတဂၤ မၤကယဲၢ်တၢ်လၢယွၤမၢလိာ်စီၤမိၤၡ့န့ၣ်လီၤ. ဒီးအိၣ်ဒီးအီၤမ့ၢ်ပှၤဒၣ်ဖိအဒူၣ်အံၤန့ၣ် စီၤအဃံစမးအဖိခွါ စီၤအၤဟလံအၤ, ပှၤကွဲးတၢ်ဖိ ဒီးပှၤကူၣ်တၢ်ဘၣ် ဒီးပှၤလၢအမၤကံၣ်ဃ့တၢ်လၢတၢ်လုၢ်တကုာ်ဒီးတၢ် အဝဲဆဲန့ၣ်န့ၣ် ပှၤတဂၤတဂၤအတၢ်မၤ ပှၤတဒူၣ်တဒူၣ်အတၢ်မၤ, ဒီးအဝဲသ့ၣ်တဖၣ်မၤဝဲဒၣ်လၢထူန့ၣ် မ့ၢ်တၢ်လီၤလၢဝဲဒၣ် ထူလၢဘၣ်ဃးတၢ်မၤစၢၤခဲလၢာ်လၢမၤဘူၣ်န့ၣ်မ့ၢ် 27 ကံကၣ်, ဒီးရှက့လး 730, ဒီးရှက့လးဘၣ်ဃးဒီးအလီၢ်စီဆှံအသိးန့ၣ်လီၤ. အဝဲအံၤန့ၣ် ပမ့ၢ်တဲက့ၤလၢအညီန့ၣ်န့ၣ် ပှၤကွဲး commentary တၢ်တဲဒၣ်လၢ တၢ်လၢအဝဲသ့ၣ်တဖၣ်မၤဝဲဒၣ်န့ၣ်န့ၣ် တၢ်လၢထူန့ၣ်န့ၣ် 28,000 pounds တၢ်လၢထူန့ၣ်န့ၣ် မၤဒၣ်ခဲလၢာ်ခဲဆ့ကလၢာ်ဝဲဒၣ် အခီပညီန့ၣ် 28,000 အပီၣ်, ဒီးတၢ်လၢစ့အီၤန့ၣ်န့ၣ် 9600 အပီၣ်, ဒီးတၢ်လၢ တိၢ်ဘီန့ၣ်န့ၣ် မ့ၢ်ဝဲဒၣ် 6700 ပီၣ် pounds န့ၣ် အဝဲန့ၣ်န့ၣ်, ဒီးဖဲအံၤန့ၣ်န့ၣ် ဖိမုၣ်ကပဖးလၢ အဝဲန့ၣ်န့ၣ် အဆၢဖိ 24 န့ၣ် ထူလၢအလၢာ်လၢအမၤတၢ်ဘၣ်ဃးလီၢ်စီဆှံတဖၣ်ခဲလၢာ်အပူၤ တၢ်မၤဘူၣ်မ့ၢ်မ့ၢ် 99 ကံကၢ်, အဝဲန့ၣ်န့ၣ်, ဒီးစ့န့ၣ်န့ၣ် မ့ၢ်ကံကၢ် 10000 အဆၢဖိ 25 န့ၣ်န့ၣ်, စ့န့ၣ်မ့ၢ်ကံကၢ် 17150 ရှက့လး, ဒီးမ့မ့ၢ်လၢတိၢ်အီၤန့ၣ်န့ၣ် ဖးဖဲအဆၢဖိ 29 န့ၣ်, အဆၢဖိ 29 န့ၣ်, ဒီးတိၢ်လၢအဘၣ်တၢ်မၤဘူၣ်အီၤန့ၣ် မ့ၢ်ကံကၢ် 70 ဒီးရှက့လး ရှက့လး 2400 န့ၣ်လီၤ. ဒီးတ့ဝဲလၢတၢ်အိၣ်ဖှိၣ်ဒဲစၢၤအခီၣ်တဖၣ် ဒီးတၢ်လုၢ်အလီၢ်တိၢ် အဝဲန့ၣ်, ဒီးတၢ်ဂၢၢ်ဝးတရံးအခီၣ်တဖၣ်, အဝဲန့ၣ်တၢ်ဂၢၢ်ဝးတရံးန့ၣ် မၤဝဲဒၣ်လၢသ့ၣ်ဘ့ၣ်ဘၣ် ဒီးတၢ်လၢအဆၢထၢၣ်အခီၣ်သ့ၣ်တဖၣ်, အဝဲန့ၣ်န့ၣ် အ base န့ၣ်န့ၣ် တၢ်ခဲလၢာ်န့ၣ် ကဘၣ်ဃးလီၤအသးဒီးကမ့ၢ်ဒဲစီဆှံ လၢအိၣ်ဖျါလီၤယူးယီၣ်ပာ်ကဲအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ဒ်ပှၤအံၣ်စရ့လးဖိသ့ၣ်တဖၣ်မၤလၢပှဲၤအမူဒါ ဒ်ပှၤတဒူၣ်အသိး ဒီးဒ်ပှၤတဂၤဘၣ်တဂၤအသိး, ဒီးပှၤခဲလၢာ်မၤသကိးတၢ်လၢလၢပှဲၤပှဲၤအသိးန့ၣ် ကစၢ်ယွၤဧၢ, ဆိၣ်ဂ့ၤက့ၤပှၤပတၢ်အိၣ်မူအပူၤန့ၣ် ပကမၤတၢ်လၢလၢပှဲၤပှဲၤလၢကစၢ်ယွၤအဂီၢ်, ပှၤတဂၤမ့ၢ်ဂ့ၤ, ပှၤတဒူၣ်မ့ၢ်ဂ့ၤ, တၢ်အိၣ်ဖှိၣ်တဖုမ့ၢ်ဂ့ၤ, ကီၢ်တဘ့ၣ်မ့ၢ်ဂ့ၤ, ဒီးဝဲၤကျိၤတခါမ့ၢ်ဂ့ၤန့ၣ် ပကမၤသကိးတၢ်ဃူဃူဖိးဖိး လၢတၢ်လၢတၢ်ပှဲၤထူ, စ့, ဒီးတိၢ်ဘီ, ဒီးတၢ်ကညးသ့ၣ်တဖၣ်, တၢ်လၢအလီၢ်အိၣ်သ့ၣ်တဖၣ်, တၢ်နၢမူနၢဆှီသ့ၣ်တဖၣ်, တၢ်လုၢ်ထီၣ်ပာ်ထီၣ်လၢ ပှၤဂီၢ်မုၢ်သ့ၣ်တဖၣ် ကဟဲလုၢ်ထီၣ်ပာ်ထီၣ်အဂီၢ် ကမ့ၢ်တၢ်လၢတၢ်ပှဲၤကသ့န့ၣ် ကစၢ်ယွၤဧၢ, မၤစၢၤတက့ၢ်. ဆိၣ်ဂ့ၤက့ၤပှၤကလုာ်ပှၤကညီ ဒီးပှၤကလုာ်အဂုၤအဂၤသ့ၣ်တဖၣ်လၢအဘၣ်ဃ့ၢ်မှံဟးဖျိး, ဒီးထံဖိကီၢ်ဖိသ့ၣ်တဖၣ်လၢအဘၣ်သုးလီၢ်သုးကျဲ ပျံၤတၢ်ဖုးတၢ် ဒုးတၢ်ယၤတၢ်သ့ၣ်တဖၣ် ကစၢ်ကအိၣ်ဒီးအဝဲသ့ၣ်တဖၣ် ကစၢ်မၤထူၣ်ဖျဲးအီၤလၢ တၢ်အၢတၢ်သီ အတၢ်သိၣ်တၢ်သီ အတၢ်စိတၢ်ကမီၤ အတၢ်ဒုးတၢ်ယၤ အကျိသၣ်မျိာ်သၣ်သ့ၣ်တဖၣ် ဒီးအဝဲသ့ၣ်တဖၣ်ကအိၣ်ဒီးတၢ်မၤနၢၤ လၢတၢ်တီတၢ်လိၤ တၢ်စီတၢ်ဆှံ တၢ်ဂ့ၤတၢ်ဝါ အဃိကသ့ဒၣ်ဝဲ, ဒီးထံဂၤကီၢ်ဂၤသ့ၣ်တဖၣ် အဲၣ်ဒိးမၤစၢၤပှၤထံဖိကီၢ်ဖိသ့ၣ်တဖၣ်စ့ၢ်ကီး ကမ့ၢ်တၢ်လၢအတုၤထီၣ်ထီၣ်ဘးဒၣ်ဝဲကသ့, ဒီးပှၤကလုာ်ပှၤ တကလုာ်ဘၣ်တကလုာ် တၢ်ကရၢကရိသ့ၣ်တဖၣ်လၢအဆၢထၢၣ်ဒီးမၤသကိးတၢ်သ့ၣ်တဖၣ် ကမ့ၢ်ဒၣ်သူၣ်တဖျၢၣ်ဃီသးတဖျၢၣ်ဃီ, ဒီးပှၤကလုာ်ပှၤကညီကအိၣ်ဃူအိၣ်ဖိး ဒီးကထီဒါဒုၣ်ဒါသ့ၣ်တဖၣ် ကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.